Hello နီၤ, ဂီၤနံၤဟါလၢအဂ့ၤကိးဂၤဒဲးနီၤ, ခဲအံၤန့ၣ် ဖဲလၢဟဲက့ၤအိၣ်တီအူအခါနီၤ, အဝဲန့ၣ်ခဲဖီဖိသးကၠိပျၢ် တနံၤညါကဲ Friday နီၤ, ဖီဖိသးကၠိပျၢ်ဘၣ်, တၢ်လဲၤအီၣ်ခီနီၤ, ပအိၣ်ခံဂၤလီၤ ပဖှဲးပစံဂၤန့ၣ် ဟါမၢ်ဝံၤအက့ၤလၢသဝီတနီၤနီၤ, အဝဲန့ၣ်တၢ်လဲၤအီၣ် ပလဲၤဘၣ် ပဆိုင်ကယ်တအိၣ်ဘၣ်မး, ဆိုင်ကယ်တအိၣ်ဘၣ် ပဘၣ်ဟးဒီးပလံာ်ယီၤဖိဒၣ်, လံာ်ယီၤဖိတဂၤတခိၣ်အံၤ ဘၣ်ထၢၣ်ပျၢ်ခိၣ်အီၤဒီးတၢ်, အဝဲန့ၣ်ကလဲၤအီၣ်ပျၢ်န့ၣ် သုခီနီၤနီၤ, ခီနီၤပအိၣ်ယၤကွဲးဖဲန့ၣ် ခီနီၤအိၣ်မးဘၣ်ဆၣ်, အတဘဲဘၣ်မး ကလဲၤပျၢ်န့ၣ် သုဝ့ၢ်တကူၣ်အခီနီၤဆဲးတဆဲး, မ့ၢ်အီၣ်န့ၣ်အိၣ်ရၤထံအီၤ အဝဲအိၣ်ဒီးဘဲဘဲတဆဲးမး နာ်က့အိၣ်လၢပယီၤသုးဖိသ့ၣ်အရူကပၤ ပလဲၤပဲာ်ဒီးဒိတၢ်ဝဲ ပဒိတဘူၣ်ဘၣ် ခီဘၣ်န့ၣ်တၢ်ကဟဲကၠီ ပကလဲၤအီၣ်လၢအဝဲဒၣ်လၢ Daiso မဲနီၤ, အဝဲတဲ Daiso လၢအဘဲလီၤ, အီ ပကလဲၤအီၣ်ဒီးဘူးသံကၠီၤပဲကၠီၤ, ပကစၢ်မ့ၢ်မၤအီၣ်န့ၣ် အဘဲဒိၣ်နာ်က့ကဲသး အလၢာ်အါမး, နမ့ၢ်လဲၤအီၣ်လီၤဖဲန့ၣ်ဂၤန့ၣ် အလၢာ်ကၢ်စဲးနီၤ, ဘၣ်ခီပဖှဲးစံဂၤဟါမၢ်ခံဂၤနီၤ, အိၣ်တ့ၢ်ကလီခံဂၤလီၤ ဘၣ်ပကလဲၤနီၤ, ပလဲၤလၢကျဲပဒိတၢ်ဂီၤတသ့ဘၣ် အဃိသတး ပလဲၤမ့ၢ်ထူမး ပကပျးန့ၢ်သုနီၤ, အိၣ်ခိးကွၢ်လီၤဘၣ်ဒံးပတၢ်ဂီၤမူနီၤ. ယကဟဲတုၤလၢခီနီဆဲးလံနီၤ, ဟီၣ်ခိၣ်ခီနီဆဲးအံၤ အိၣ်ဝဲဒၣ်လၢ Daiso ကျဲ, အိၣ်ဝဲဒၣ်ခံခါခံခါ ပဲပျၢ်တၢ်, စမူစာတဒိမလား, သုံးခုတစ်ခါ, မ့ၢ်ကီးဧါ, သၢဘ့ၣ် သၢဘ့ၣ်တကထိမး သၢဘ့ၣ်တကထိ, ပကဆံးနီၤ, နကိးဖဲလဲၣ်တခါဒ်လဲၣ်. တၢ်ကဲအူပလးတၢ်နီၤ, တၢ်ပဲလံ, ယသးပျံၤ, ဟါဘၣ်, ယသရၣ်မုၣ်ကၠိကိၣ် ယသရၣ်မုၣ်ကၠိကိၣ် ဟဲလံန့ၣ်လံ, ဟါလီၤမုၢ်ချ့ ကိးနၤဖိတဖီၣ်ဖိဧါ မုၢ်ချ့, ဒီးဟဲကီး, ဟဲကီးမုၢ်ချ့န့ၣ်, ယဲဒၣ်တၢ်တမ့ၢ်, တၢ်ကါမါတဟဲနီတခိၣ် ဟဲစံးကီးမုၢ်ချ့မး. လဲၤကိးဘၣ်မ့ၢ်န့ၣ် သံဖဲလဲၣ်န့ၣ်တၢ်, လဲၤကိးနၤ, ပတၢ်ဟဲအီၣ်နၤနီၤ, ပဟးဖုသံကၠီၤပဲကၠီၤအဆဲးအီၤ ပတၢ်ဟဲတုၤ, ထံၣ်လီၤတၢ်ဒီး တခီပှၤသရၣ်မုၣ်ကၠိ, ဒ်ဟဲဒီး ပထူန့ၣ်, ဟဲအဲၣ်ဒိးအတၢ်အီၣ်ဝဲဒၣ်ခီယၤဟဲ, နတၢ်အီၣ်ဒီးမနုၤလီၤ, ကွၢ်ဆံးယံၤခါ, ဘၣ်န့ၣ် အခီန့ၣ် ပကဟဲအီၣ်ဝဲဒၣ် စမူစာ ပတၢ်အီၣ်ဘူးသံကၠီၤပဲကၠီၤ ပတထံၣ်ဘၣ်ဝဲဒၣ်, ခီနီၤ, ဟဲဒၣ်န့ၣ်ဒီးလၢပှၤထူ, တၢ်အိၣ်မးတဖျါမးနီၤ, တၢ်ဖျါ, ခီနီၤနီၤ ဘဲဘဲန့ၣ် ပတသ့ၣ်ညါ ပကအီၣ်ဆါဝဲနီၤ, န့ၣ်လၢနကိးန့ၣ်မးဒီး အန့ၣ် ပကထီၣ်န့ၣ်လီၤ, ယမ့ၢ်တၢ်ကနၣ်တဆံးဧါ ဒီးနီၢ်တဲမးလီၤ ဒီးကတုၤလၢပဆံလီၤနီၤ, နဘ့ၣ်ဝဲပအီၣ်နနဘ့ၣ်ဘဲဝဲ ပကထီၣ်န့ၣ်လီၤ, တၢ်စံးတၢ်နီၤ, ယဒၣ်တၢ်စံးလၢအဂၤပှၤသးဒိၣ်ဒီးတၢ်ဒီး တၢ်ကထီၣ်န့ၣ်ဒီးကလီၤ ကထၢန့ၣ်ဒီးကီၢ်ပူၤတစဲး, ဒီးမ့ၢ်မၤတၢ်ခါန့ၣ်တမ့ၢ်တဲ, မ့ၢ်တထၢန့ၣ်ဒီး နီၢ်တဲဒီးဟါ, ယန့ၣ်, ယသ့ၣ်ညါလီၤ ယတၢ်ကဘျါအဃိသတးန့ၣ် ကထၢန့ၣ်လီၤ. အဖျါဒ်န့ၣ်ပနီၤ, အဖျါဒ်န့ၣ်, ယဒီး, ဖးဘိၣ်တဲနၤ, ပာ်လၢစံးပျဲၢ်, ယပ့ၢ်တိၢ်မုၢ်ကိးဝဲဒၣ်, တၢ်ဘျါန့ၣ် အမၤတဘျီ တဲဖိပဲဒၣ် ဆၢန့ၣ်ပှၤလၢသ့, နၢ်အီၤဆီဒဲးတကိး, နၢ်ဆီဒဲးတကိး. ဘဲတဆီဒဲး. အမဲသမျှ အယိုပဲပါ တော့ကိုပါလာနေကိုပါ ကိုပါ မၤသးနီၤ ယတမၤသး အမဲသဲမရတာလေ ရှိရနည်းနည်းပဲရှိတယ် တော့သူပဲထားလိုက်လေ ဒါဘောလက်ငင်းပေးပါလေ ကိုတဲတဲ ဟိုမှာရတာဝယ်တာဝယ်နေ မောင်နှမပါဘူး မောင်နှမပါလေ အဲ့နော် အဲမသိဘူးတော့ ဟိုမှာကြောင်းရှိမှာဝယ်ခဲ့တယ် နေမပါဘူး အမွေလို့ ဟုတ်လား အဲ့ဒါမျိုး ကောင်းရ တၢ်ခါန့ၣ် ယဲၢ်ဘ့ၣ်တကထိမး ယဲၢ်ဘ့ၣ်တကထိန့ၣ် တဘ့ၣ်န့ၣ် ယကဆွံအလ့ကိးပတမီလီၤ တၢ်တြီၤဘၣ် တြီၤဘၣ်. ယကိးစၢ်ကလၢဖဲဘ့ၣ် ပကိးတဂၤယဲၢ်ဘ့ၣ်နီၤ, တဂၤတကထိပူၤလီၤ, တဂၤ, တဝဲန့ၣ်မး, အဝဲန့ၣ်ယဲၢ်ဘ့ၣ်တကထိနီၤ, ယဲၢ်ဘ့ၣ်တကထိန့ၣ်, မ့မ့ၢ်လၢစ့ယိၤန့ၣ် မ့ၢ်ဘၣ်, မ့ၢ်ဘၣ်တဝးနီၤ, မ့ၢ်ဘၣ်ပၢၤ, မ့ၢ်ဘၣ်ပၢၤန့ၣ်နီၤ, အညါယဲၢ်ဘ့ၣ်ညါ မ့ၢ်တၢ်မ့ၢ်ဟဲဘၣ်န့ၣ်နီၤ ဘဲမးဒ် ပကၢၤန့ၣ်တမ့ၢ်ဘၣ်မး, နမ့ၢ်တဖီၣ်မ့ၢ်လၢဒၢးဆိ, နဘၣ်လဲၤပှ့ၤလၢကသူနီၤ, နပှ့ၤဒီးဆီညၣ်ခဲန့ၣ် တပီၢ်န့ၣ်စံးဘံၣ်မးန့ၣ် တပီၢ်န့ၣ်ခံကလးစ့, နကလဲၤပှ့ၤဒီး တၢ်ညၣ်ဖိတစဲး တၢ်ဒိးတၢ်လၣ်, နပှ့ၤတၢ်ဒိးတၢ်လၣ်ထဲထဲန့ၣ်, ယဲၢ်ပီၢ်ဃုပီၢ်မး, နစူၢ်နဟဲက့ၤနကဖီတခါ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  နက့ၤတွၤန့ၣ် တနံၤတနံၤန့ၣ်ဒီးအါ, နမ့ၢ်ဟးအီၣ်လၢတၢ်ချၢမး, တဘျီမးစံးပယီၤတကထိန့ၣ် နဟဲပှဲၤလီၤ, ဆူၣ်တၢ်ယံၤ, ဆူၣ်တၢ်လၢတမ့ၢ်ဘၣ်, နတပ့ၤဘၣ်ဘၣ်အိၣ်လၢနဟဲ, ဟဲဒီးစဲးဖံဖိတခိၣ် ဘၣ်ဟဲဘၣ်အီၣ်လီၤ မ့ၢ်တၢ်ဟးဖှိၣ်လီၤလၢ ကသူန့ၣ်, နမ့ၢ်လဲၤအီၣ်မ့ၤလဲၣ်န့ၣ် အဝဲစါလဲၣ်, 1500 နီၤ, လၢညါခီန့ၣ်ဃိးပီၢ်တကထိမး ခဲဘၣ်တကထိယဲၢ်ပီၢ်, နဟဲဖဲပှဲၤ, ခဲနမ့ၢ်တၢ်ဖီၣ်အီၤစိၤ နဘၣ်ပ့ၤဘၣ်ဒံး, ဘၣ်နတၢ်ကလၢဒီးမံၤတၢ်ခါဒံး, ဘၣ်န့ၣ်, ကလၢဒီးတၢ်မနုၤ, အဒ်ကသူအခါအံသၣ်မူၤသၣ်ဆိကမိၣ်အပူၤသုတၢ်ပ့ၤဖး, ကဟ့ၣ်ကူၣ်သု ပှၤမ့ၢ်တဲသုလၢကၢၤန့ၣ်တူၢ်, တဘၣ်, ပကၢၤနာ်က့ပဘီၣ်မး, ပှၤလၢအခုကျါန့ၣ် အကိၣ်လဲၤစ့လဲၤဝဲန့ၣ်, အတၢ်အီၣ်တၢ်အီလၢအပှ့ၤလဲၤဘၣ်ဘၣ် ပ့ၤမးန့ၣ် ဘၣ်လီၤဘှံးလီၤတီၤဒံးနီၤ, ပညီမ့ၢ်တဲပှၤလၢပကၢၤသံနာ်က့, စ့လီၤ, ပှၤလၢပမ့ၢ်အိၣ်မုာ်ခုၣ်ဘၣ်, မ့ၢ်အီၣ်ဘၣ်ကိၣ်လၢတနံၤဂီၤတနံၤဂီၤန့ၣ်လီၤ. ဝဲန့ၣ်တၢ်လဲၤနီၤ, ယအိၣ်ဝံၤလံမး ယအိၣ်ဝံၤဝံၤဒီး အိၣ်လၢဝဲဘၣ်အီၤ ကတဲကဲတၢ်ကီလၢတဲတၢ်အီၣ်တဂၤစဲဘ့ၣ်. အခီန့ၣ် တၢ်ပပူၤဒီးခရံာ်မူသီလၢဟးပိာ်ခံလၢနီၤ ဘၣ်ပဘၣ်ဟးဒီးခံဂၤလၢ တၢ်ပပူၤဒီးခရံာ်မူသီန့ၣ် တအီၣ်ဘၣ်လၢအကူးကပၤဘၣ်. မ့ၢ်ကပတဲပသးဟဲအီၣ်ကူးကပၤဂၤဝဲတၢ်ကဟဲလီၤ. ဟဲဘၣ်တတိၢ်နီၣ်လၢတကူးကပၤန့ၣ် ပဟဲဒၣ်ခံဂၤလီၤ. အခီန့ၣ် ပဖိသၣ်ကၠိပျၢ်ဝဲ မ့ၢ်ကန့ၣ် ပသးလၢအဘူးတံၢ်ကၠီ ဝဲ ပဂဲၤဆၢထၢၣ်ဝဲ ပဘူးတံၢ်ကၠီန့ၣ် ကတတိၢ်ဘၣ် တိၢ်လၢခီနီ ခီနီန့ၣ်မး ခီနီန့ၣ် ပသးဒိဝဲဒၣ်တၢ်ဂီၤဘျီ အိၣ်ဒီးပသ့ၣ်နၤထါပယီၤဂၤန့ၣ် အိၣ်ဒီးထါပယီၤလၢကီၢ်လၢသူဆၢ အန့ၣ်တၢ်လၢ ဘဲဒ်ဘဲဒ်စီဒီ နာ်က့တဘဲဒ်သိးလၢအိၣ်လၢရူအကပၤဂၤမး အိၣ်လၢပယီၤတုၤရူအကပၤဖဲန့ၣ်လၢစဲးဖးဘဲညါ နီၢ်ဘဲမးဘဲ ဘၣ်ပတထံၣ်ဘူးတံၢ်ကၠီအါတက့ၢ် ပှၤဆါလၢဟါခီဘၣ်မး ဒ်သိးအကၠီ အကၠီကျါန့ၣ် ပှၤဆါအါတက့ၢ်လၢဟါခီ ဟါခီ 3 နၣ်ရံၣ် 4 နၣ်ရံၣ်ဖဲန့ၣ် ဘၣ်ပှၤစးထီၣ်ဆါလံ ဘၣ်ခဲတတီၤဘၣ်အကၠီကျါန့ၣ် တဆါဘၣ်န့ၣ် လီၢ်ခံကတၢၢ်တဘ့ၣ်လီၤ. လီၢ်ခံကတၢၢ်တဘ့ၣ်နီၤလၢ မ့ၢ်တလီၢ်ခံဒီး ဘၣ် ပှဲၤလံဒီး ဘၣ်ပဟဲက့ၤတုၤက့ၤလၢကိးကပၤစဲး နကိးကပၤန့ၣ်အဘဲ တၢ်ကိးသ့ဘၣ်ဘဲ ဘၣ်တနံၤညါန့ၣ်လါပှဲၤကိးမး လါပှဲၤဘၣ်ဝဲပတသ့ၣ်ညါဘၣ်န့ၣ်ဒီး ပကဲဒီး န့ၣ်ပှၤဖုဖုဘၣ် တၢ်မနုၤအပှဲၤ တၢ်မနုၤအပှဲၤတသ့ၣ်ညါ လၢလါပှဲၤဘၣ်န့ၣ် သီခါဖိလၢဟးထီၣ်န့ၣ် ဟးထီၣ်ဘၣ်ဒီး အမၤကန့ၣ်တၢ်ဘျးနၤနီၤ တၢ်ဘျးနၤဘၣ်န့ၣ် ပဘၣ် ပှၤကူၣ်သံတၢ်အဂီၢ်လၢပအိၣ်လၢၤဘၣ် အိၣ်ဒီးပှၤဘၣ်ဟဲဟံၣ်ပှၤလၢ်ဒဲး ယဟံၣ်ဖျၢၣ်န့ၣ် အိၣ်ဒၣ်ကဘၣ်ဟဲဃုယကစၢ်တဂၤ ယကစၢ်တဂၤမးန့ၣ် မ့ၢ်သးဃုလံနဃုအီၤတဘၣ်စၢ် မ့ၢ်တအိၣ်ဟံၣ်ဒဲးဘၣ် ဟးထီၣ်လၢတၢ်ချၢတဘျီဘျီ ဟးထီၣ်အက့ၤတဘျီဘျီ ထီၣ်လၢကစၢၢ်ခိၣ်တဘျီ ထီၣ်လၢကစၢၢ်လၢ်တဘျီ အိၣ်တဂၤစိၤန့ၣ်ဟးဃုလီၤ အဃိသတးန့ၣ် ပှၤမ့ၢ်ကိးသုလၢမုၣ်ကနီၤပှၤန့ၣ် ကကိးစးခီဝဲပှၤလၢသုမ့ၢ်ဟး ဘၣ်တကုၤလၢဟီၣ်ခိၣ်တဘ့ၣ်အချၢန့ၣ်ဘၣ်လံ အန့ၣ်မးန့ၣ် ဟးမးတတကုၤဒံးဘၣ် ဟးတကုၤဒံးလၢကညီကီၢ်မးတတကုၤခဲလၢာ်ဒံးဘၣ် နဟးလၢကစၢၢ်ခိၣ်န့ၣ်ပျီမးပျီလီၤ. ဘၣ်ပှၤဝံၤလံနီၤ တၢ်ဘျုးတၢ်ဖှိၣ်လၢသုကဟဲဒၣ်ပတၢ်ဂီၤမူကိးဒံနီၢ်ဂၤဒဲး မ်ကစၢ်ယွၤကဆိၣ်ဂ့ၤက့ၤသုနီၤ အန့ၣ်ပှၤအိၣ်ဝံၤဘျီပကက့ၤလီၤ ပှၤအိၣ်ဝံၤပကက့ၤဝဲဒၣ် သုကွၢ်ပတၢ်ဂီၤမူတခါအံၤမ့ၢ်ကဲအီၤဒီး ခံကထိန့ၣ်တအိၣ်ဒီး like and subscribe ဒ်တက့ၢ်နီၤ. ပဟဲဒီးပလံာ်ယီၢ်ဖိခံခိၣ်မး ပဟဲဒီးပလံာ်ယီၢ်ဖိခံခိၣ် တၢ်ကျဲမုၢ်ခိၣ် အခါန့ၣ် တၢ်ခါအံၤလၢ 21 ရပ်ကွက် နီၤ ပကက့ၤလီၤ ကစၢ်ယွၤကဆိၣ်ဂ့ၤသု ပှၤန့ၣ်ကၠီ ပဖဲကစီၣ်န့ၣ် ခါကဲယံာ်ခါ